ဂီၤနံၤဟါနၤလၢကွၢ်ဒီးနီၤ, အခဲခဲန့ၣ် ယကတဲဘၣ်နၤ ကသံၣ်တခါအသီတခါနီၤ, ကသံၣ်ဝဲဟီန့ၣ် တၢ်လၢအလိၣ်န့ၣ် တကီဘၣ်တခါလီၤနီၤ, တၢ်လၢအလိၣ်န့ၣ် ကဲဝဲဒၣ်သ့ၣ်တၢၢ်ကွဲးအချံ, သ့ၣ်တၢၢ်ကွဲးအသၣ်လီၤနီၤ. သ့ၣ်တၢၢ်ကွဲးအချံ သ့ၣ်တၢၢ်ကွဲးအသၣ် ပယီၤန့ၣ် ကတဲဝဲဒ်လဲၣ်, သ့ၣ်တၢၢ်ကွဲးန့ၣ် ပယီၤကိးဝဲဒၣ်လၢ ဘူးတလဲၣ်သံနီၤ, သ့ၣ်တၢၢ်ကွဲးအသၣ်န့ၣ်, သ့ၣ်တၢၢ်ကွဲးအချံန့ၣ် ပယီၤကိးဝဲလၢ ဘူးတလဲၣ်စ့ၣ်မးနီၤ. သိစဲယၤအညိခီပညီန့ၣ် အဝဲန့ၣ် မ့ၢ်ဘၣ် ပကဘၣ်သူအီၤကျိၤကျဲဒ်လဲၣ်နီၤ. အဝဲအံၤန့ၣ် တၢ်ဆါလၢနီၣ်ဂံၢ်တၢတခါနီၤ, တၢ်ဆါလၢအချံထီၣ်, တၢ်ဆါလၢအကုၤထီၣ်, ဒီးပှၤပိာ်မုၣ်လၢအနုၢ်ထံတဟဲလၢၤဘၣ်, ဒီးန့ၣ် ပှၤလၢအနုၢ်ချံထီၣ်, တၢ်ဆါလၢအအါထီၣ်သ့, ဒီးတၢ်ဆါလၢအကဖိထီၣ်, ဒီးတၢ်ဆါလၢအဟဲညိးထီၣ်, တၢ်ဆါသ့ၣ်တဖၣ်အံၤန့ၣ် အဝဲန့ၣ် နကဘၣ်ကျ့ဖှူဝဲဒၣ် သ့ၣ်သၣ်အချံဝဲအံၤအသၣ်ဖဲအံၤနီၤ, နကဘၣ်ကျ့ဖှူအီၤနီၤ. နကဘၣ်ကျ့ဖှူအီၤဒီးမနုၤလဲၣ်န့ၣ် နဘၣ်ကျ့ဖှူအီၤဒီးဟုထံလီၤနီၤ. နဘၣ်ကျ့ဖှူအီၤကျ့အီအီၤမးနီၤ, ခံခါလၢ မ့မ့ၢ်လၢပယီၤန့ၣ် တၢ်ဆါလၢအချံထီၣ်န့ၣ် ပယီၤကတဲယၤလဲၣ်န့ၣ် အစ့ၣ်နၤ, အဝဲ မိၢ်နၤ, နီၢ်ဆီပ့ၣ်, ယံာ်သးအစ့ၣ်, မ့ၣ်ပှၢ်နၤ, အဖုအစ့ၣ်များကို ဆါဆေးရည်နှင့် အဝဲ ဆါဆေးရည်နှင့် သွေးလေးပါ သွေးသောက်ပါ. အဝဲန့ၣ်လၢပယီၤကျိာ်တခီနီၤ. ဒီးခံခါတခါန့ၣ် ကဲဝဲဒၣ်တၢ်ဖှီ, ဝံၤဒီးတၢ်သး, ဝံၤဒီးတၢ်သးဂံၢ် တၢ်သးလၢခီပညီနမ့ၢ်ဝးန့ၣ် အကမူၣ်ထီၣ်, ဒီးတၢ်သးလၢအဃ့မ့ၢ်ဂ့ၤ အစီၣ်မ့ၢ်ဂ့ၤ, ဒီးတၢ်ဆါကိၢ်အူကဖိ, ဒီးတၢ်ဆါကိၢ်အူကိၢ်သွး, တၢ်ကိၢ်လၢအချံထီၣ်, ဒီးတၢ်ဖှူ, တၢ်ဖှူအိၣ်တခါနီၤ, ပှၤဖှူခီပညီ ဒိးဟဲညိးဟီၣ်တလံၣ်ကန့ၣ်မးနီၤ, ပှၤတနီၤကိးလၢပညးထီၣ်ဧါ, န့ၣ်မး, ပှၤတနီၤကိးလၢပှၤဖှူယၤန့ၣ်မးနီၤ. မ့ၢ်ဘျီန့ၣ် လၢၢ်ဧါ, ကပံၣ်ဧါ, ဟီၣ်ခိၣ်ဧါ, အီၣ်တၢ်အီၣ်တၢ်လီၢ်သး, တၢ်ဆါသ့ၣ်တဖၣ်န့ၣ်န့ၣ် နကျ့ဖှူဝဲဒၣ်သ့ၣ်သၣ်ထံဝဲဒီးဟုထံန့ၣ်, ကျ့ဖှူအီၤဒီးဟုထံသ့လီၤနီၤ. ဒီးတၢ်ဖှီတၢ်သးတၢ်သးဂံၢ် ယကတဲပျးကနၤလၢပယီၤနီၤ. အဝဲယသံကွၢ်ပှၤတၢ်လီၤ ပှၤတဲပျးယၤဒီး ယကွဲးနီၤ. ပွ့, ဝဲ, ယါနၤ, န့ခူ, အစဲးအဆီၣ် အစိၤအဆီၣ်, အနၤစ့ၣ် အနၤဝစိၣ်, အပူၤနၤ အပူၤစ့ၣ် ယံာ်ဝဲသဲဝဲများ ဆါဆေးရည်နှင့် သွေးလေးပါနီၤ. ပှၤလၢ မ့ၢ်ကွၢ်လၢပယီၤဒီး ကနၣ်ဝဲကသ့ကယီကယီနီၤ. ဒီးသၢခါတခါန့ၣ် ပှၤလၢအအ့ၣ်ကီၢ်လီၤအဂီၢ်န့ၣ် နဘၣ်မၤအီၤဒီးဃီၤသၣ်အသိ, ဝံၤန့ၣ် မၤစဲအီၤလၢနစုနခိၣ်, ဝံၤဒီးနထိးအီၤဒီးနအ့ၣ်ကီၢ်လၢအလီၤတခါန့ၣ်မးနီၤ. နဘၣ်ထိးအီၤဒီးနအ့ၣ်ကီၢ်လၢအလီၤတခါန့ၣ်န့ၣ်, ဒီးတၢ်ဖိသွံအကလုာ်ကလုာ်သ့ၣ်တဖၣ်အဂီၢ်န့ၣ် အဝဲဘၣ်လိၣ်က့ၤနီၤ, နဘၣ်မၤယါလဲၣ်, နဘၣ်ကျ့ဖှူအီၤဒီး ပြၢးထံ, မ့တမ့ၢ်န့ၣ် ပနီၣ်ကျဲထံန့ၣ်နီၤ. မ့ၢ်လၢပယီၤန့ၣ် ကတဲဝဲယါလဲၣ်, လ့ၣ်ဂီၤန့ၣ်, လ့ၣ်ဂီၤယီၤဂၤ, အိၣ်စံးန့ၣ်သွေးတိုးပါ, ည့တ့တ့ဝဲဆါ, လျှော်ရည် သို့မဟုတ် သံပရာ သံပရာရည်နှင့် သွေးလေးပါ. ဒီးယဖးပျးနၤပယီၤဒီး ကနၣ်သ့လီၤ, နာ်က့ဟီဒီး နဘၣ်ကနၣ်ကယီကယီ, ပှၤလၢအနၢ်ပၢၢ်ဝဲဒ်သိးယတဲလီၤ. မ့ၢ်နၢ်ပၢၢ်ပယီၤမုၢ်နီၢ်ဒီး ကနၣ်ဝဲကသ့ကယီကယီလီၤနီၤ. ဒီးလွံၢ်ခါတခါ, ပှၤလၢအနၢ်ဖံးလီၤအနၢ်ဒၢထီၣ်သ့ၣ်တဖၣ်အဂီၢ်န့ၣ် အဝဲန့ၣ်ဘၣ်လိၣ်ယဲနီၤ, နကဘၣ်မၤယါလဲၣ်, နကဘၣ်မၤအီၤဒီးဃီၤသၣ်အသိန့ၣ်နီၤ, မၤစဲအီၤဒီးဘဲန့ၣ်, ဘျီန့ၣ်ပလံၣ်န့ၢ်အီၤလၢနနၢ်ပူၤန့ၣ်, အဝဲ ကကဲဝဲဒီးနနၢ်ဖံးလီၤမနုၤ, နတၢ်ပူၤလီၢ်န့ၣ်ကကဲဝဲဒီးကသံၣ်ဝဲမးနီၤ, နမၤအီၤ အဘျီမ့ၢ်အါန့ၣ် ဘၣ်လိၣ်လီၤ. လီၤမၢ်လီၤနီၤ. လၢပယီၤန့ၣ် ကတဲ နန်းပြည်ယို အိုးစည်နဲ့သွေးကျပါနီၤ. အဝဲနဘၣ်ပလံၣ်န့ၢ်အီၤဒီး အဝဲဒီးဃီၤသၣ်သိမး နဘၣ်သူဒီးဃီၤသၣ်အသိမးနီၤ. လၢယဲၢ်ခါတခါ ဆံၣ်ပှၤလၢဆံၣ်တၢ်ဆါ ဘၣ်ဃးလၢဆံၣ်တၢ်ဆါကလုာ်ကလုာ်အဂီၢ်န့ၣ် နကျ့အီၤဒီးဟုထံ မ့ၢ်နကျ့အီၤဝဲတၢ်သၣ်အံၤန့ၣ် ဒီးဟုထံမးနီၤ. ပှၤလၢဆံၣ်တၢ်ဆါအဂီၢ် စည်းရောဂါအမျိုးမျိုးကို ဆားဆေးရည်နှင့်သွေးသောက်ပါ ဃုခါတခါန့ၣ် တၢ်ဆါလၢ နလိၤထီၣ်သူနီၤ, ထီၣ်လုာ်ထီၣ်လါ, ပှၤလၢအလိၤထီၣ်သူ ထီၣ်လုာ်ထီၣ်လါထီၣ်ဂီၤ တၢ်ဆါယါန့ၣ် နာ်က့ဘၣ်လိၤနီၤ. ပှၤထူၣ်ပှၤပျၢ်ဆါ ဒီးဆါတကံပဝံတဖၣ်န့ၣ်အဂီၢ်န့ၣ် အဝဲန့ၣ်ကျ့ဖူအီၤဒီး နကျ့ဖူအီၤဒီးထံန့ၣ်နီၤ, ကျ့ဖူအီၤဒီးထံယိယိလီၤနီၤ. အဝဲန့ၣ်ဘၣ်လိာ်ယ့ၣ်နီၤ. အဆစ်အမြင့်ရောင်ခြင်း, အကျောက်တက်ကိုက်ခဲခြင်း, ရေနှင့်သွေးလေးပါနီၤ. နီၣ်ဂံၢ်နွံခါတခါ, အဝဲန့ၣ် ပှၤလၢအကံၣ်လၢ်ပှီၤချံထီၣ်, ပှၤလၢအခါလီၤဖျိ, ဒီးအညိးထီၣ်အချံထီၣ်သ့ၣ်တဖၣ်, ဒီးတၢ်ဝ့ကလုာ်ကလုာ်သ့ၣ်တဖၣ်အဂီၢ်န့ၣ် အဝဲန့ၣ် တၢ်ဆါသ့ၣ်တဖၣ်အဂီၢ်န့ၣ် ဘၣ်လိာ်စ့ၢ်ကီးလီၤနီၤ. အဝဲန့ၣ် နဘၣ်ကျ့ဖူအီၤဒီးထံလီၤမးနီၤ. အဝဲနဘၣ်မၤအီၤဒီး နကျ့ဖူအီၤဒီးထံ နကျ့အီၤဒီးထံလီၤနီၤ. လၢပယီၤန့ၣ် ဆဲမၤပီၣ်ရဲၣ် ကနရံ ကနယၤနၤ ဝါမၤပီၣ်ရဲၣ် ပၢ်ပီၣ်နၤ ကၠီကိပီၣ်အနၤမၠါန့ၣ် အူကီ အူကီ ကိလိ တ့ပါများမှာ ပီၣ်ရဲၣ်အနၤစ့အမျိုးမျိုး, ပီၣ်ရဲၣ်အနၤစ့အမျိုးမျိုးနှင့် မည်သည့်အနာမဆို ရေနှင့်သွေးလေးပါ, သွေးသောက်ပါ. အဝဲန့ၣ် ပှၤလၢကနၣ်ပှၤကညီတသ့အါဘၣ်သ့ၣ်တဖၣ်န့ၣ် ကနၣ်ကဒီးပယီၤကဲးကဲး နာ်က့ဖးနးညါနီၤ, ယတဲပျးနၤဒၣ်ဒုး အဃိန့ၣ် ဘၣ်ဃးလၢကသံၣ်တခါအံၤန့ၣ် ပှၤလၢဟ့ၣ်ကသံၣ်တခိၣ်အမံၤအီၤန့ၣ် အကဲမနုၤလဲၣ်နီၤ, အကဲဝဲဒၣ် ဖံသးပှၢ်တဂၤ အဝဲ အိၣ်တၢ်လီၢ်တဘူးတယံၤတဘီဘၣ်နီၤ, အဝဲ တပာ်ဖျါနၤမံၤဘၣ်, ဒီးအဝဲသူဘၣ်ဝဲကသံၣ်ခါအံၤဒီး အဝဲယါဘျါဘၣ်စ့ၢ်ကီးဝဲဒၣ်ကသံၣ်ခါအံၤ ဒီးဖဲတၢ်လီၢ်ဖဲပအိၣ်တၢ်လီၢ်ဟီၣ်ကဝီၤဘူးဘူးဒီးပှၤဖဲန့ၣ် အဝဲယါဘျါဘၣ်ပှၤ လၢကသံၣ်ဖဲန့ၣ် အိၣ်လွံၢ်ဂၤလံမ့ၢ်နီၤ, ဖဲ တၢ်တနံၣ်ခံနံၣ်အတီၢ်ပူၤန့ၣ် အဝဲယါဘၣ်ပှၤလွံၢ်ဂၤ, ပှၤလွံၢ်ဂၤန့ၣ်ဟီန့ၣ် အတၢ်ဆါန့ၣ်မ့ၢ်ဒၣ်တခါဃီလီၤလၢအကဲဝဲဒၣ်ပှၤပိာ်မုၣ်အနုၢ်တၢ်ဆါအဂီၢ် တခါလီၤမ့ၢ်နီၤ, လၢအဂၤဟီဒီး အဝဲတသူအီၤ ဘၣ်မနုၤလဲၣ် အဝဲတသူလၢအဂီၤအကသံၣ်ဟဲဘၣ် ခီဖျိလၢအကသံၣ်ဟဲအိၣ်တအါဘၣ်အဃိန့ၣ်နီၤ. ဒီးပှၤလွံၢ်ဂၤကျါတဂၤန့ၣ် အဝဲန့ၣ် အဘၣ်ဖှဲးဝဲဒၣ် အနုၢ်န့ၣ်ခံဘျီညါလၢတၢ်ဆါဟံၣ်န့ၣ်, ဘၣ်ဖှဲးဝဲအနုၢ်ခံဘျီလၢတၢ်ဆါဟံၣ်န့ၣ် နာ်က့န့ၣ် အတၢ်န့ၣ်တဘျါဒံးဘၣ်အဃိန့ၣ် လၢလီၢ်ခံန့ၣ် အဝဲန့ၢ်ဒီးဖံသးပှၢ်တဂၤအံၤဒီး အဝဲထံၣ်လိာ်သးဖံသးပှၢ်အံၤဒီး အဝဲန့ၣ် ဖံသးပှၢ်တဲအီၤလၢ သးသ့ၣ်သၣ်ချံအိၣ်တခါနီၤ, ဘၣ်လိၣ်ဒီးတၢ်ကန့ၣ်ယ့ၣ်နီၤ, အဃိန့ၣ် နကျ့ဖူသးပျးမးနီၤ, အဝဲဟ့ၣ်လီၤဝဲတဖျၢၣ် ဒီး မၤတၢ်ကျ့ဖူနီၤ, ဒီးအဝဲကျ့ဖူဝဲလၢာ်တဖျၢၣ်ဒီးတၢ်ဘျါကဲဃဲနီၤ. အဃိန့ၣ် ဖဲအံၤန့ၣ် ပှၤမုၣ်ကနီၤဖိတဂၤ အဝဲနုၢ်တၢ်ဆါဘျါ ကျ့ဘျါ တၢ်ဘျါလၢအီဝဲသ့ၣ်သၣ်ဟဲမးနီၤ, ကျ့ဘျါ ကျ့အီဝဲက့ၤ ကျ့ဖူဝဲယ့ၣ်မးနီၤ. ဒီးပှၤမုၣ်ပှၢ်အိၣ်တဂၤ ပှၤကညီနီၤ, ပှၤကညီမုၣ်ကနီၤတဂၤ မုၣ်ပှၢ်တဂၤ, မ့ၢ်ဘျီန့ၣ် ယိၤမုၣ်ပှၢ်တဂၤ, ဒီးပယီၤမုၣ်ပှၢ်တဂၤနီၤ, ဖဲအိၣ်တၢ်လီၢ်ဟီၣ်ကဝီၤဖဲလီၤမးနီၤ. အဃိန့ၣ် နကနၣ်ပျးနီၤ. ဒီးတၢ်လၢသ့ၣ်သၣ်ဝဲဟီန့ၣ် ပကိးလၢသ့ၣ်တၢၢ်ကွဲၤချံလီၤနီၤ. ပှၤတနီၤကိးလၢတကွဲၤချံဒုတမ့ၢ်ဘၣ်နီၤ. တကွဲၤချံန့ၣ် ပှၤအီၣ်ဝဲ တၢ်လၢသ့ၣ်သၣ်တခါအီၤဒုန့ၣ် ပှၤတအီၣ်ဘၣ်မး. အသၣ်န့ၣ်မး ပှၤတအီၣ်ဘၣ်မး. ဘၣ်မနုၤလဲၣ် သ့ၣ်တၢၢ်ကွဲၤန့ၣ် အမံၤန့ၣ်အဘီ, တကွဲၤသၣ်န့ၣ် အမံၤန့ၣ်အဘီမး, တၢ်လၢသ့ၣ်တၢၢ်ကွဲၤန့ၣ် အမံၤတဘီဘၣ်မး. အဝဲန့ၣ်အတဘီဘၣ်, အလီၤဆီလိာ်သးတစဲးဖိနီၤ. အဃိန့ၣ် ကိးဂၤဒဲးနီၤ, အဝဲ ပှၤဒိကနၣ်ဖိသ့ၣ်တဖၣ်ကိးဂၤဒဲး သုကနၣ်ဒီး အဝဲဟ့ၣ်ခီဟ့ၣ်နီၤလၢပှၤလၢအဂၤသ့နီၤ. ပှၤပသ့ၣ်ညါဘၣ်လၢ ပှၤပိာ်မုၣ်တနီၤနီၤ မ့ၢ်တူၢ်ဘၣ်တၢ်ဆါ ဘၣ်ဃးလၢတၢ်ချံထီၣ်မတၤန့ၣ်န့ၣ် အဝဲန့ၣ် ဖးကီဖးခဲညါနီၤ, ကသံၣ်မ့ၢ်တအိၣ်ဘူးဘၣ်န့ၣ် တနီၤနီၤန့ၣ် ဃုဘၣ်ကသံၣ်ကီနီၤ. အဃိန့ၣ် ယၤဒုးယကဃုပာ်ဃာ်အါအါက့လီၤနီၤ. ဒ်သိးလၢပှၤအဂၤမ့ၢ်လိၣ်ဘၣ်ဝဲဒီး ကဟဲဆဲးကျိးယၤမးနီၤ. ခဲခဲအံၤဒုး အိၣ်တဖျၢၣ်ခံဖျၢၣ်ယါန့ၣ်လီၤ. လၢယအိၣ်ဒုး တၢ်လၢအဝဲဘၣ်ဃးတၢ်ချံထီၣ်န့ၣ် အဝဲန့ၣ် ဖံသးပှၢ်တဂၤအံၤတဲဝဲဒၣ်လၢ ခီပညီန့ၣ် ခဲဆၢၣ်လၢပှၤကိၣ်ဘိ ပှၤခါသ့ၣ်တဖၣ်န့ၣ် နာ်က့ ခီပညီအချံန့ၣ် အမ့ၢ်နစံၣ်ကွၢ်အီၤန့ၣ် မ့ၢ်အတၢ်ချံထီၣ်န့ၣ် မ့ၢ်တကပုာ်ဒံးဘၣ်န့ၣ် ဘၣ်လိၣ်က့လီၤ. နာ်က့အချံမ့ၢ်ကပုာ်ဒံးဘၣ်ဒီး သ့ၣ်သၣ်ဝဲလီၤမၤဝဲတန့ၢ်လၢၤဘၣ်မးနီၤ. အဃိန့ၣ်န့ၣ် ခဲဆၢၣ်တၢ်ဆါလၢ ဘ့ၣ်ခိၣ်န့ၣ် ပတဲခဲဆၢၣ်တၢ်ဆါလၢဘ့ၣ်ခိၣ် တၢ်ချံထီၣ်လၢဘ့ၣ်ခိၣ်န့ၣ် တခါဂ့ၤတခါဂ့ၤန့ၣ် အဝဲန့ၣ် သ့ၣ်သၣ်အံၤန့ၣ် မၤဘၣ်လိာ်ဝဲနီၤ. အဃိန့ၣ် ဟ့ၣ်ခီဟ့ၣ်နီၤဘၣ်လၢ ပှၤလၢအဂၤသ့ၣ်တဖၣ်ကိးဂၤဒဲးနီၤ. ပှၤသမူသကိးလၢအဂၤမ့ၢ်လိၣ်ဘၣ်မ့ၢ်အိၣ်ဒီးကနၣ်ပျးဝဲနီၤ. အဝဲပတဲပျးဘၣ်နၤကလီလီၤလီၤ. ဒီး ပှၤလၢအမ့ၢ်တ subscribe ဘၣ်ဒံးဘၣ်လၢ YouTube channel ဝဲဘၣ်န့ၣ် ဝံသးစူၤနီၤ subscribe ဘၣ်စၢၤ subscribe န့ၢ်စၢၤပှၤ YouTube ခါယ့ၢ်မးနီၤ ဒ်သိးပှၤကဟဲဒိကနၣ်ဝဲအါထီၣ်အါထီၣ်အါထီၣ်မးနီၤ. ဒီး သုမ့ၢ်လိၣ်ဘၣ်ကသံၣ်တမံၤတမံၤန့ၣ် နမ့ၢ်ဟဲဒိကနၣ်တၢ်ကစီၣ်န့ၣ် ကဟဲဝဲဒၣ် မးမးလီၤနီၤ. ဘၣ်ဘျီဘျီဒီး ကဘၣ်လိာ်သးဒီးသုတီၤကအိၣ်, ဘၣ်ဘျီဘျီန့ၣ် တဘၣ်လိာ်သးဘၣ် သုတီၤဘၣ်ကအိၣ်ဝဲ, တဘျီဘျီန့ၣ် ကဘၣ်လိာ်သးလၢနသမူသကိးသ့ၣ်ဧါ, ကကန့ၣ်ကအိၣ်ဝဲနီၤ. ဒီးတၢ်ဆါဒုးအပတီၢ်ဖုၣ်အပတီၢ်ထီအီၤဒုး ကအိၣ်ဝဲစိၤလီၤ နာ်က့တဟဲတဘျီဃီဘၣ် ကဟဲဝဲ ကဟဲဒုးကဟဲမး ကဟဲအခါဖဲလဲၣ်လၢနလိၣ်ဘၣ်န့ၣ် ဟီဒုးပတဲလီၤတံၢ်တဘၣ်ဘၣ်နီၤ. အဃိန့ၣ် ဘၣ်လၢကသံၣ်ဝဲဟီဒုးကပာ်ပတုာ်ဖဲလီၤနီၤ ကိးဂၤဒဲးတၢ်ဘျုးနီၤ မ်ယွၤဆိၣ်ဂ့ၤသုကိးဂၤဒဲး.